နၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤ စးထီၣ်လၢယမိၢ်ပၢ်ဖံဖု ခိၣ်နၢ်ဒီးယသရၣ်သမါ တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲး, တၢ်တဟါညါအံၤ နီၢ်ကီၢ်ဒီး ယတၢ်ကစီၣ်ဒုးအိၣ်ဒံးမး, ဒီးယလဲၤတၢ်ဒီးဟဲက့ၤဝဲခါအံၤတလဲၤလဲၤနီၤ, တၢ်လဲၤတၢ်က့ၤပူၤဒုး တၢ်ထံၣ်ဘၣ်တၢ်ဒိးန့ၢ်ဒီးတၢ်ထၢဖှိၣ်က့ၤ, တၢ်ပတဲယၤလဲၣ် တၢ်ကွဲးနီၣ်ကွဲးဃါဒီးကအိၣ်ဝဲ, ဘၣ်ဆၣ်သနာ်က့ တၢ်တဟါညါအံၤ ယအဲၣ်ဒိးတဲဂုာ်ဒီပုၢ်ဝဲၢ်တခါ ယကစံးမးအခိၣ်တီလၢဟ့ၣ်နီၤ တၢ်ဟ့ၣ်ခီဟ့ၣ်နီၤ ဘၣ်ဃးလၢ ကီၢ်ကၠီၣ်တဲၣ် ပတဲယၤလဲၣ် ခိၣ်နၢ်ဂ့ၢ်ကျိၤနီၤ, ကီၢ်ကၠီၣ်တဲၣ် ဟ့ၣ်ခီဟ့ၣ်နီၤ ကီၢ်ကၠီၣ်တဲၣ်ခိၣ်နၢ်ဂ့ၢ်ကျိၤလၢ ထံဖိကီၢ်ဖိဃုထၢထီၣ်ဝဲလၢကကဲခၢၣ်စးလၢကလဲၤမၤတၢ်လၢထံဖိကီၢ်ဖိအဂီၢ်, ဘၣ်မတၤဒ်လဲၣ် ပှၤအါဂၤဒီး တဲတဘူၣ်ဘၣ်, ယဲဒၣ်န့ၣ် ယဆိကမိၣ်သးလၢဘၣ်တဲမး, ဒ်သိးလၢကကဲထီၣ်ဒၣ်ဝဲလၢကညီဖိအခၢၣ်စးလၢ OK ပဂဲၤဆၢထၢၣ်တဲတၢ်တခါအံၤဘူၣ်လီၤ. ဘၣ်မတၤဒ်လဲၣ်, ခိၣ်နၢ်လၢပဃုထၢထီၣ်အီၤန့ၣ် အလဲၤမၤတၢ်လၢပဂီၢ်မ့ၢ်ယၤ ကဘၣ်အိၣ်ဝဲ မ့ၢ်န့ၢ်ကဲဝဲန့ၣ် 4 နံၣ် 4 နံၣ်, တရီတထၢန့ၣ် 4 နံၣ်, ပဃုထၢလၢတၢ်သူၣ်အိၣ်သးအိၣ်မ့ၢ်ယၤ ဒီပုၢ်ဝဲၢ်နီၤ, အဃိသတးန့ၣ် ပှၤတနီၤနီၤ ခိၣ်နၢ်တနီၤနီၤ ကမၤဝဲဒၣ်လၢတၢ်မ့ၢ်တၢ်တီအဖီခိၣ်ဒီးတနီၤနီၤ အဝဲဒၣ်ကထီဒါက့ၤဝဲဒၣ် ပတၢ်သးအိၣ်တၢ်အဲၣ်ဒီးတၢ်ဃုထၢအဝဲသ့ၣ်တဖၣ် ကတဲမၤန့ၣ် အခိၣ်တီန့ၣ် ယကတဲမၤဟ့ၣ်နီၤ ဟ့ၣ်ခီဟ့ၣ်နီၤဒီပုၢ်ဝဲၢ်ဘၣ်ဃးလၢ အဝဲဒၣ် တၢ်မၤသးလၢခိၣ်နၢ် ပှၤမ့ၢ်တဲဒီးတဲဘၣ်ကွီဒိၣ်မး, မ့ၢ်တဲဒီးမ့ၢ်ကဆါတလၢ ကတဲမးလၢခိၣ်နၢ်တၢ်ပာ်သးလၢ ထံဖိကီၢ်ဖိအဂီၢ်မး, ဒီးပကတဲမးလိၤလိၤ, ယကတဲညီလိၤလိၤနီၤ, ခိၣ်နၢ်တဂၤလၢထံဖိကီၢ်ဖိဃုထၢထီၣ်အဝံၤ ဒီးအလဲၤမၤမူဒါန့ၣ် မ့ၢ်အဆါအီၣ်လီၢ်လၤ တဆါအီၣ်လီၢ်လၤဘၣ်, အဆါအီၣ်မံၤလၤသၣ်ကပီၤဧါ, ဒီးတဆါအီၣ်ဝဲဘၣ် မ့ၢ်အတီဒီး ပှၤထံဖိကီၢ်ဖိခဲလၢာ်, ကတဲမးခိၣ်နၢ်လၢအတီဒီး ဟ့ၣ်ခီဟ့ၣ်နီၤဘၣ်ဃးခိၣ်နၢ်လၢအတီဒီးထံဖိကီၢ်ဖိဒီးတတီဒီးထံဖိကီၢ်ဖိဘၣ်, ကနၣ်ဒီးကွၢ်တၢ်ဂ့ၢ်တခါအံၤန့ၣ် ဖုၣ်ကိာ်ဖိလီၤတထီဘၣ်ဒီပုၢ်ဝဲၢ်နီၤ, ဘၣ်ဆၣ်သနာ်က့ ကဲထီၣ်ဝဲဒၣ်တၢ်သးဘၣ်ဒိ, ပှၤလၢအနၢ်ပၢၢ်ဒီးသ့ၣ်ညါခီဝဲတုၤနၢ်ပၢၢ်ဝဲသ့ၣ်တဖၣ်န့ၣ် ဘၣ်ဒိပသးထဲလဲၣ်နီၤ, ခိၣ်နၢ်လၢကီၢ်ကၠီၣ်တဲၣ်အပူၤနီၤ ယိၤကီၢ်ပူၤ, တမ့ၢ်ထံကီၢ်ကၢ်ဃၢၤဘၣ်နီၤ. OK နီၤ, ပမီၢ်တကိးဒီပုၢ်ဝဲၢ် ဘၣ်ဃးလၢ စးထီၣ်လၢပဒူသဝီခိၣ်နၢ်န့ၣ် ပကွၢ်ကၠိအီၤ ပသ့ၣ်ညါအီၤ ပဃုထၢအီၤ ဒီးအဝဲကဲထီၣ်ဝဲ ဘၣ်ဃးလၢ သးပှၢ်သဝီ သးပှၢ်သဝီ သးပှၢ်ခိၣ်တၢခိၣ်ခံ ဒီးဘၣ်ဃးလၢတၢ်ဂုၤထီၣ်ကသီထီၣ် ဘၣ်ဃးလၢ member อบต. တကပၤမ့ၢ်ဂ့ၤ လၢ president လၢ อบต. တကပၤမ့ၢ်ဂ့ၤ ပနၢ်ပၢၢ်အီၤ ပဃုထၢအီၤဒီးကလဲၤမၤတၢ်လၢထံဖိကီၢ်ဖိအဂီၢ်. OK တၢ်တခါအံၤန့ၣ် ပပိာ်ထွဲအီၤသ့ ပနၢ်ပၢၢ်အီၤသ့. တၢ်လၢယအဲၣ်ဒိးတဲခါအံၤန့ၣ် ဘၣ်ဃးလၢဘျီၣ်ကရူၢ်လၢစီၤစီၤန့ၣ် ပကိးမးလၢ ဘျီၣ်ဝါကရူၢ်ဖိသ့ၣ်တဖၣ် လၢအလဲၤထီၣ် ပကတဲမးကီၢ်ရ့ၣ်ပတီၢ်တမ့ၢ်ဘၣ်နီၤ ဒီပုၢ်ဝဲၢ်နီၤ လၢကီၢ်ရ့ၣ်ပတီၢ်ဖီခိၣ် လၢထံကီၢ်အခၢၣ်စး အဒ်သိးလၢခါအံၤကီၢ်ခိၣ်မၤဝဲဒီး ပဒိၣ်ဖးဒိၣ်မၤဝဲဒီး People's Party သ့ၣ်တဖၣ်အတၢ်ဂုာ်ကျဲးစၢး ပှၤတဒူၣ်န့ၣ် ဘျီၣ်ကရူၢ်ဖိ လၢအပူၤကွံာ်ပဟ့ၣ်တၢ်ဒိ ဖံထါမ့ၢ်ဂ့ၤ ပှၤအံၤပှၤနုၤမ့ၢ်ဂ့ၤနီၤ ဒီး ပှၤလၢအကဲဘျီၣ်ကရူၢ်ဖိခဲလၢာ်န့ၣ် ယကပဲာ်ထံနီၤဖးဂုာ် ဒီပုၢ်ဝဲၢ်ပှၤအိၣ်ခံကလုာ် လၢယိၤကီၢ်ပူၤနီၤ ပတတဲလၢထံကီၢ်ကၢ်ဃၢၤဘၣ် လၢယိၤကီၢ်ပူၤ ပှၤတၢတကလုာ် မ့ၢ်ပှၤလၢအတီဒီးထံဖိကီၢ်ဖိ အတၢ်နာ်န့ၢ်, ပှၤတၢတကလုာ်တီဒီးထံဖိကီၢ်ဖိအတၢ်နာ်န့ၢ်. OK ပှၤတၢတကလုာ်န့ၣ် အဝဲတုၤလၢနုာ်ဃီၤတဘျီဃီဃီန့ၣ် ပှၤကဟ့ၣ်အီၤခိၣ်ဖးလါစှီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် ခီဖျိလၢအဝဲအၢၣ်လီၤအီလီၤသးဒီးဒိးတၢ်ဃုထၢလၢထံဖိကီၢ်ဖိ စးထီၣ်လၢဒူသဝီဒီးတုၤလၢထံကီၢ်အပတီၢ်န့ၣ် အဝဲတမၤကမၣ်အမူအဒါဘၣ်. အမူဒါဒီး မ့ၢ်မၤဝဲတမံၤမံၤဒီးအဘၣ်မး ဘၣ်ဆၣ်တဆါလီၤအီၣ်အလုၢ်အပှ့ၤ ယိၤတဲဝဲ ไม่ขายศักดิ์ศรี ในฐานะที่เป็นผู้นำ เป็นผู้แทนของปวงประชาชนชาวไทย ကတဲမၤကန့ၣ်နီၤ, တဆါလီၤအီၣ်သးဘၣ် လၢတၢ်လဲၤဒီးကျိၣ်ဒီးစ့မတၤဒုလဲၣ်ဘၣ်န့ၣ် အဝဲသ့ၣ်တဖၣ်လဲၤဝဲလၢဘျၢဘျၢ, အဲၣ်ဒိးတီၣ်ထီၣ်ပတံထီၣ်တၢ်ဂ့ၢ်မတၤဒုလဲၣ်န့ၣ် အဝဲသ့ၣ်ကမၤဘျၢဘျၢ တၢ်လၢယမၤလိဘၣ်လၢ ယနၢ်ပၢၢ်ဘၣ်ဒီးယရ့ဒီးခိၣ်နၢ်သ့ၣ်တဖၣ်န့ၣ် တမ့ၢ်လၢ တၢ်ဂ့ၢ်ခါန့ၣ် ကနၢ်ပၢၢ်ဒီးနကသ့ၣ်ညါအီၤ, ချ့သဒံး နကနၢ်ပၢၢ်အီၤ ပှၤကတဲဘၣ်နၤညီညီ တမ့ၢ်ဘၣ်ဒီပုၢ်ဝဲၢ်. နာ်က့န့ၣ် တၢ်ဂ့ၢ်တခါယအဲၣ်ဒိးဟဲတဲပၠးဂ့ၤ ဒီပုၢ်ဝဲၢ်ကညီဖိလၢယိၤအကီၢ်ပူၤမ့ၢ်ဂ့ၤ ဒီးလၢထံကီၢ်ကၢ်ဃၢၤကညီဖိလၢဟီၣ်ခိၣ်ဒီဘ့ၣ် တၢ်အိၣ်သးလၢ ကီၢ်ကၠီၣ်တဲၣ်ခါန့ၣ် မၤသးဒ်အံၤ, ပှၤတၢတခါပူၤလံနီၤ အဝဲန့ၣ်စ့လံ, ပှၤလၢအတီဒီး အတၢ်အၢၣ်လီၤဒီး တီဒီး ပှၤထံဖိကီၢ်ဖိလၢအဃုထၢထီၣ်အီၤ, တဆါလီၤသူးသ့ၣ်လၤကပီၤဘၣ်. ပှၤခံဖုတဖု မ့ၢ်ပှၤလၢအဆါလီၤသူးသ့ၣ်လၤကပီၤလၢအလဲၤကဲဘျီၣ်ဝါကရူၢ်ဖိသ့ၣ်တဖၣ်, ဆါဝဲကလဲၣ်န့ၣ် ဒီပုၢ်ဝဲၢ်နီၤ ဟ့ၣ်တၢ်အဒိ project တခါအံၤ လီၤလၢကဲဆံးအါလဲၣ်, ပှၤတထံၣ်ဃုာ်ဘၣ်ဒီဒူၣ် ပှၤထီဒါဒီဒူၣ်, ဒီးပဒိၣ်န့ၣ် ဒွးဝဲဒၣ် ပှၤမျးကယၤပှဲၤလဲၣ် နမ့ၢ်အါနီၣ် 50, မ့ၢ်တုၤဖဲ 60 န့ၣ် ပှၤအိၣ်က့ၤတဒူၣ်န့ၣ် ထီဒါယူၤထီၣ်စုနာ်က့န့ၣ် တနၢၤတၢ်ဘၣ်. မ့ၢ်ဧါ, အတနၢၤတၢ်ဘၣ်. ပှၤလၢအနီၣ်ဂံၢ်အါ အဒိပှၤ 100 န့ၣ် 50 တထံၣ်ဃုာ်ဘၣ်. အဝဲလူၤပှ့ၤပှၤကညီမ့ၢ်န့ၢ်ဘၣ်အဂၤ 60 န့ၣ် ယူၤထီၣ်စုဒီး ထံၣ်ဃုာ်ဒီး project တခါအံၤ အကကွဲၢ်လၢအကထိ အကလးသ့ၣ်ဂ့ၤန့ၣ် အခီပညီဖျိဝဲ right ဘၣ်တၢ်သူအီၤသ့လၢထံဖိကီၢ်ဖိ တၢ်ဂ့ၢ်တကပၤဒီးတကပၤ, တၢတကပၤန့ၣ် တဘၣ်ဃးလၢကျိၣ်စ့ဘၣ်, ခံကပၤကပၤန့ၣ် ဘၣ်ဃးလၢကျိၣ်စ့, ဒီပုၢ်ဝဲၢ်နီၤ တၢ်စိတၢ်ကမီၤ အလုၢ်အပှ့ၤန့ၣ် ဘၣ်တဘျီဘျီဒိၣ်နီၣ်မ့ၢ်ကျိၣ်စ့ဒံး တၢ်ငါပှၤ လၢပဃုထၢထီၣ်အီၤလၢပခၢၣ်စး လဲၤထီၣ်လၢဘျီၣ်ဝါကရူၢ်နီၤ, ခံခါတခါန့ၣ် ကျိၣ်စ့အတၢ်ထုးသူၣ်ထုးသး ယတဲတၢ်မ့ၢ်တၢ်တီနီၤ, အဝဲဒၣ်မ့ၢ်တၢ်ဟ့ၣ်ခီဟ့ၣ်နီၤခီလီၤလီၤ, ယတထီဒါပှၤနီတဂၤဘၣ်. မ့ၢ်ဒၣ်တၢ် အဝဲဒုးဖုးသ့ၣ်နီၣ် ဒုးသ့ၣ်နီၣ် ဒုးနၢ်ပၢၢ်ဒီပုၢ်ဝဲၢ်သ့ၣ်တဖၣ်နီၤ, comment သ့, မ့ၢ်ဘၣ် နတဲဒၣ်ကၠီနိ, နတဲဒၣ်တခါ မ့ၢ်နနၢ်ဟူနသ့ၣ်ညါဖဲလဲၣ်, မ့ၢ်တလီၤတံၢ်ဘၣ် ယတတဲဘၣ် ဒီပုၢ်ဝဲၢ်နီၤ, တၢ်ဂ့ၢ်တၢ်ကျိၤခါ မ့ၢ်တၢ်မ့ၢ်တၢ်တီ လီၤတံၢ်လီၤဆဲးအဃိဒီး ယဟဲ ပတဲယၤလဲၣ် share သကိးလၢ channel ပူၤဘူၣ်ဝဲဒၣ်န့ၣ်လီၤ. OK, လဲၤဆူအမဲာ်ညါတပတီၢ်ဒီးနီၤ, ပှၤလၢအဒိးန့ၢ်တၢ်ဘျုး, ပှၤလၢတဒိးန့ၢ်ဘၣ်တဒူၣ်န့ၣ် အခီပညီတတူၢ်လိာ်ဝဲဘၣ်, တမၤထွဲဝဲတကဲဘၣ်. ယတမၤဘၣ်, တၢ်ခါအံၤမ့ၢ်တၢ်ထီဒါက့ၤ ယထံယကီၢ်ဒီးယပှၤကလုာ်လၢဃုထၢယၤဘၣ်. OK, ပှၤတဒူၣ်န့ၣ် ဝံၤလီၤ. ပှၤတဟ့ၣ်အီၤဘၣ်. ပှၤလၢပှၤပှ့ၤအီၤန့ၢ်ဒူၣ်န့ၣ် တသီၣ်တသဲဘၣ်. မုၢ်တနံၤ အဒိ project မ့ၢ်ဂ့ၤ, ထံကီၢ်တၢ်ဘျၢမ့ၢ်ဂ့ၤ, ဒီးတၢ်ဘၣ်သးတမံၤမံၤလၢကဲတၢ်စိတၢ်ကမီၤလၢပဒိၣ် အဲၣ်ဒိးဝဲလၢ ဘျီၣ်ကရူၢ်ဖိကဟ့ၣ်တၢ်ဖးလၢအနၢၤတကပၤန့ၣ် ယူၤထီၣ်န့ၢ်အစု ထံၣ်ဃုာ်ဧါ တထံၣ်ဃုာ်ဧါ တုၤလၢတၢ်ဒိၣ်ပှၤပှဲၤလီၢ်ဆ့ၣ်နီၤသံကွၢ်တဘျီန့ၣ် ပှၤထံၣ်ဃုာ်ယူၤထီၣ်စုဒုန့ၣ် အလုၢ်အပှ့ၤထဲလဲၣ် ဒီပုၢ်ဝဲၢ်. တကကွဲၢ်တကးဘၣ် ဒီပုၢ်ဝဲၢ်, အါနီၢ်မ့ၢ်န့ၢ်ဒံးအစှၤကတၢၢ်န့ၣ် ပကတဲမး တကကွဲၢ်ဆူအဖီခိၣ်နီၤ, တၢ်ဂ့ၢ်တခါအဖီခိၣ်လီၤ. ဒီးတၢ်ဂ့ၢ်ခံခါသၢခါမးလၢ ကဘၣ်တၢ်သိလၢ ယိၤအကီၢ်ပူၤကီၢ်ကၠီၣ်တဲၣ်ပူၤ, တၢ်မၤသးဒ်န့ၣ် ကဲထီၣ်ဝဲဒၣ်ပှၤတတဲဖျါနီတဘျီဘၣ်. ပှၤတတဲဘၣ် ဘၣ်ဆၣ်န့ၣ် ယတဲဘၣ်ယဒီပုၢ်ဝဲၢ်ကညီဖိ ခိၣ်နၢ်လၢနဃုထၢအီၤသ့ၣ်တဖၣ် ကအိၣ်ဝဲတနီၤလၢအဆါလီၤအလုၢ်အပှ့ၤ လၢတကဲဘျုးကဲဖှိၣ်လၢ ထံကီၢ်အဂီၢ်ဘၣ်, တနီၤတဆါလီၤအလုၢ်အပှ့ၤဘၣ်, ဒီးကျဲးစၢးမၤတၢ်လၢအမ့ၢ်အတီ နကကွၢ်အီၤသ့ဒ်လီၤ. နၢ်ပၢၢ်ဘၣ်ကီဒိၣ်မး အဝဲမ့ၢ်ဝဲဒၣ် ကီၢ်ကၠီၣ်တဲၣ်အ government အတၢ်ရဲၣ်တၢ်ကျဲၤ ဒီးတၢ်စိတၢ်ကမီၤသ့ၣ်တဖၣ် ဒီးတၢ်အိၣ်သးသ့ၣ်တဖၣ် ပတဲဖဲကီၢ်ကၠီၣ်တဲၣ်နီၤ တလိၣ်တဲလၢထံကီၢ်ဂၤလၢအဘူးဒီးကီၢ်ကၠီၣ်တဲၣ်တဘ့ၣ်တလိၣ်တဲဘၣ်, လဲၤဖးယံာ်လံ. အဃိသတးန့ၣ် တၢ်အခါဆူညါလၢပအဲၣ်ဒိးခိၣ်အဲၣ်ဒိးနၢ်သ့ၣ်တဖၣ်လၢပဃုထၢအီၤ လၢတၢ်ဆၢကတီၢ်ဒီးလၢတၢ်နာ်န့ၢ်ပှၤန့ၣ် မၤတၢ်လၢကဲဘျုး, အမ့ၢ်ကဲဘျုးန့ၣ် ပှၤကဟ့ၣ်နၤထဲလဲၣ် နလိၣ်ဘၣ်နာ်က့န့ၣ် OK ပသးခုကုဒီးနၤ ပတလိၣ်သ့ၣ်ညါဘၣ် တလိၣ်တဲဘၣ်ပှၤဘၣ်, မ့ၢ်ဧါ. နီၢ်ခါပသ့ၣ်ညါနၢ်ပၢၢ်က့ၤလၢ OK နကလဲၤယူၤထီၣ်စုစီၤစီၤတဂၤ ယူၤထီၣ်စုဘျီန့ၣ် အိၣ်ဒီးတၢ်ဟ့ၣ်ဘျုး, ပှၤလၢတမၤဘၣ်န့ၣ် အအိၣ်တကပၤယဲနီၤ တထံၣ်ဃုာ်ဘၣ်. ဘၣ်ဆၣ်ပှၤလၢယူၤထီၣ်စုထံၣ်ဃုာ် သ့ၣ်ညါဝဲတၢ်တခါအံၤတကြၢးတဘၣ်ဘၣ် ဘၣ်ဆၣ်သနာ်က့ ယူၤထီၣ်စုဘျီန့ၣ် တၢ်န့ၢ်ဘျုးလၢအဝဲသ့ၣ်အဂီၢ်န့ၣ် အိၣ်ထဲလဲၣ်ဒုးပတကျၢၤဘၣ်မး ဘၣ်ဆၣ်သနာ်က့ အိၣ်ဝဲဒၣ်လီၤတံၢ်န့ၣ်လီၤ. အမ့ၢ်ဝဲဒၣ်ယတၢ်အဲၣ်ဒိးဟဲ အတၢ်ဘူးထီၣ်လၢ ပကဃုထၢခိၣ်နၢ်မး အဃိသတးန့ၣ် တၢ်ဘျုးတၢ်ဖှိၣ်စ့ ကဲတၢ်ဘျုးတၢ်ဖှိၣ်န့ၣ် တကၠိၢ်တလီၢ်နီၤ. ပတူၢ်ငါဒီနံၣ်ကျၢၤ ပဒိးန့ၢ်ဘၣ်ကျိၣ်စ့န့ၣ် လၢပကိၢ်ပၢၤကနံၤ ပမၤဘုခ့ ပမၤအီၣ်ဘု ပကန့ၢ်ဘၣ်ဘုတပိဘုတဒၢန့ၣ် တၢ်ကီတၢ်ခဲဒီးပှၤန့ၣ် ပလၢာ်ကပၢၤလၢာ်ကနံၤလၢာ်ဂံၢ်လၢာ်ဘါ ပကဆါအီၣ်ပလုၢ်ပပှ့ၤထဲတမၢခံမၢ ပှၤမ့ၢ်ဟ့ၣ်အီၣ်အီၣ်တခီနာ်က့ ပှၤလၢအဟ့ၣ်နၤတဒူၣ်န့ၣ် နဘၣ်သ့ၣ်ညါထံဃီ အတၢ်ကူၣ်တၢ်ဖးခါဆူညါလၢ တၢ်လဲၤထီၣ်လဲၤထီအဂီၢ်န့ၣ် အအိၣ်ထဲလဲၣ်တအိၣ်ထဲလဲၣ်နီၤ, တအိၣ်စၢလိာ်ဘၣ်. အဃိသတးန့ၣ် တၢ်ဂ့ၢ်တခါအံၤ ပတီၢ် ယတတဲလၢဒူသဝီပတီၢ်ဘၣ် တဲမးလၢတၢ်ဖီခိၣ်အပတီၢ်. အဃိန့ၣ် ပှၤအါဂၤ ဘျီၣ်ကရူၢ်ဖိလၢပှၤဃုထၢအီၤအါဂၤ လဲၤဆါလီၤအီၣ်လုၢ်ပှ့ၤ လိၣ်ဒံးတဂၤခံဂၤလီၤ နမ့ၢ်ယူၤထီၣ်န့ၢ်ပစုန့ၣ် ခီဖျိပကနၢၤပှၤလၢအထီဒါပှၤတဖု တထံၣ်ဃုာ်ဝဲဘၣ်တဖု နကန့ၢ်ခံကကွဲၢ် ဖဲတၢ်ဒိတၢ်လီၤနီၤ. ยกตัวอย่าง ကၠီတဲကိးဝဲ ยกตัวอย่างเฉยๆ နကန့ၢ်ယဲၢ်ကလီၢ် ယူၤထီၣ်န့ၢ်နစုတကပၤလီၤ တခီန့ၣ် နဟဲအိၣ်ဖှိၣ်တဘျီညါ နက့ၤကၠီယဲၢ်ကလီၢ်ဖှံဖှံ မတၤတဂၤလဲၣ်လၢတမၤဘၣ်. ဘၣ်ဆၣ်ခိၣ်နၢ်လၢအပာ်လီၤသး ဂၢၢ်ဂၢၢ်ကျၢၤကျၢၤလၢတကနၣ်ဃုတၢ်ဂ့ၢ်တၢ်ကျိၤဘၣ်န့ၣ် အိၣ်ဒံးဝဲ ပနာ်သပှၢ်တၢၢ်လၢအိၣ်ဒံးဝဲလၢကီၢ်ကၠီၣ်တဲၣ်အပူၤန့ၣ်လီၤ. အဃိသတးန့ၣ် တၢ်ဂ့ၢ်တခါအံၤအဃိအံၤ အိၣ်ဒံးဝဲ ဒိးတၢ်ဃုထၢဆီၣ်ထီၣ်လၢထံဖိကီၢ်ဖိဝံၤန့ၣ် မဟါဂီၤ ထံဖိကီၢ်ဖိအတၢ်ပညိၣ်တီပာ် ကၠီၣ်တဲၣ်တဲဝဲ ทำให้ประชาชนผิดหวัง ဒုးလီၤကရဲလီၤဘှံး ဘၣ်ထံးဘၣ်ဒိက့ၤဝဲပှၤထံဖိကီၢ်ဖိသး တၢ်လၢတကြၢးဃုထၢဘၣ် တၢ်လၢတကြၢးဟ့ၣ်တၢ်ဖးဘၣ် အဝဲသ့ၣ်မၤဝဲခီဖျိလၢတၢ်ဘျုးတၢ်ဖှိၣ်လၢ နီၢ်ကစၢ်တဂၤအဃိ ကဲထီၣ်ဝဲသးလၢကီၢ်ကၠီၣ်တဲၣ်ပူၤ ဒီပုၢ်ဝဲၢ် နီၢ်ကီၢ် တမ့ၢ်ယဟဲတဲကးကီၢ်ဘၣ် တၢ်နီၢ်ကီၢ် သနာ်က့ မတၤတဂၤတဲ မတၤတဂၤတဲပှၤကးယၤနာ်က့ ယတသ့ၣ်ညါဘၣ် တၢ်ကဲထီၣ်သး အကဲဝဲလုၢ်လၢ်ထူသနူတခါလၢ အမ့ၢ် ကီၢ်ကၠီၣ်တဲၣ်ခိၣ်နၢ်သ့ၣ်တဖၣ်မၤဝဲ ပတတဲခဲလၢာ်ဘၣ်မး ပှၤလၢအတထံၣ်ဃုာ်ဘၣ်တမၤဘၣ်ဆၢတဲာ်လီၤသးဂၢၢ်ဂၢၢ်ကျၢၤကျၢၤ အိၣ်ဒီဒူၣ်ဒီထၢ မ့ၢ်တၢ်တခါလၢအဲၣ်ဒိးဟ့ၣ်ခီဟ့ၣ်နီၤဒီပုၢ်ဝဲၢ်ဒ်သိးလၢကညီဖိမ့ၢ်ကွၢ် ယတၢ်ဟ့ၣ်ခီဟ့ၣ်နီၤတခါကနၢ်ပၢၢ်ဝဲ ဘၣ်ဃးလၢ government การเมือง ပတီၢ်ထီနီၢ်ပှၤတမ့ၢ်ဖဲကီၢ်ရ့ၣ်ကီၢ်ဆၣ်ပကရူၢ်ပူၤဘၣ် လၢထံကီၢ်ပတီၢ် အတၢ်ဆါလီၤအီၣ် ပတဲယၤလၢအမံၤလၤသၣ်ကပီၤဒီးအလုၢ်အပှ့ၤသ့ၣ်တဖၣ်န့ၣ် အိၣ်ဝဲဒၣ်ထီဘိန့ၣ်လီၤ. OK ယၤ ဒီပုၢ်ဝဲၢ်နီၤ ကတဲညီပှဲၤအံၤလီၤ. တလိၣ်သးဟးဂီၤဘၣ် ပှၤဂ့ၤပှၤဝါအိၣ်ဒီဒူၣ်ဒီထၢဒံး တမ့ၢ်လၢပပှ့ၤမံၤပှ့ၤသၣ်မတၤတဂၤလၢပတသ့ၣ်ညါစ့ၢ်ဘၣ် ပှၤလၢအအိၣ်ဒီးတၢ်ပာ်လီၤသးဂၢၢ်ကျၢၤလၢကမၤတၢ်လၢ ထံဖိကီၢ်ဖိအဂီၢ်လၢတၢ်ဆီတလဲအဂီၢ်န့ၣ် အိၣ်ဒံးဝဲ ဖဲတၢ်အၢတၢ်သီ တၢ်ခံးတၢ်နၤအိၣ်ဝဲလီၢ်န့ၣ် တၢ်ကပီၤန့ၣ် အိၣ်ဝဲဒၣ်စ့ၢ်ကီး ဖဲတၢ်တဘၣ်ဘျိးဘၣ်ဒါဘၣ် တၢ်ထီဒုၣ်ထီဒါအလီၢ်လၢအကဲထီၣ်သးန့ၣ် တၢ်ဃူတၢ်ဖိး အိၣ်စ့ၢ်ကီးဖဲန့ၣ် ကကဲထီၣ်သး မ့ၢ်အကနၢၤတနၢၤပတသ့ၣ်ညါဘၣ်နီၤ ဒီးဖဲ ပတဲလၢတၢ် ပာ်ဒ့ၣ်ပာ်ကမၣ်လိာ်သး ဟံးလိာ်သးတၢ်ကမၣ် အကျါအကဆူးဝဲန့ၣ် ဖဲန့ၣ်အကျါန့ၣ် တၢ်ပျၢ်တၢ်ကမၣ် လဲၤအိၣ်ဝဲဖဲန့ၣ်အစ့ၢ်ကီး ဘၣ်ဆၣ်ကနၢၤတနၢၤပတသ့ၣ်ညါဘၣ်. အဝဲမ့ၢ်တၢ်ကတိၤတခါလၢယအဲၣ်ဒိး ဒုးနၢ်ပၢၢ်ဒီပုၢ်ဝဲၢ်ကညီဖိလၢကီၢ်ကၠီၣ်တဲၣ်မ့ၢ်ဂ့ၤလၢ ဟီၣ်ခိၣ်ဒီဘ့ၣ်ညါကသ့ၣ်ညါလၢ ကီၢ်ကၠီၣ်တဲၣ်တၢ်အိၣ်သး မုၢ်မဆါတနံၤညါ မ့ၢ်တၢ်ဝဲန့ၣ် မ့ၢ်ကနၣ်က့ၤ ဆိကမိၣ်ထီၣ်က့ၤသးလီၤဘှံးတၢ်ကၢသးလဲၤခီၣ်ယွဲ လဲၤဃုထၢလဲၤရၤ လဲၤဆွံခိၣ်နၢ်နီၤ, အဝဲဒၣ်ထံကီၢ်တဘ့ၣ်ဘ့ၣ်ဒ်တဒ်သိးဘၣ်မး ကတဲညီပှဲၤန့ၣ်, OK နီၤ, မ့ၢ်ဘၣ်တဘၣ်ခီမ့ၢ် စၢၤဟ့ၣ်ထီၣ်သကိးတၢ်ထံၣ်နီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, မၤန့ၢ်အီၣ်ကဲပူၤဒုၣ်ပူၤဒါ ယဒီပုၢ်ဝဲၢ်ကညီဖိဒီးစံးဘျုးဒီပုၢ်ဝဲၢ်ကိးဂၤဒဲး ဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, ဒ်သိးတၢ်တခါအံၤန့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤလၢကၠီဒံနိပာ်အီၤကန့ၣ်နီၤ, အဝဲဒၣ် မ့ၢ်တၢ်အနီၢ်ကီၢ်နီၤ, နကနၣ်တနၣ်ဘၣ်ဆၣ် မ့ၢ်တၢ်နီၢ်ကီၢ်လၢကဲထီၣ်သးလၢမုၢ်မဆါတနံၤညါအံၤ, ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.